ကဲဒၣ်ဟီလီၤဘီလၢ California နီၤ, ခဲကဲဒၣ် California တၢ်အီၣ်လံ သရၣ်မုၣ်အံၤ သရၣ်မုၣ်နီၢ်လီၤအဲၣ်အံၤ နီၣ်ဂံၢ်လၢအိၣ်တဂၤလီၤ. ဘိကါသိလ့ၣ် လၢမ့ၢ်အီၤ ဒ့မုၣ်နလဲၤဖဲလဲၣ်တနံၤညါ အံၤ တနံၤညါအံၤ န့ၣ်ခဲပကလဲၤလၢ California မး ပကလဲၤတၢ်အိၣ်ဖှိၣ် လ့ၣ်လ့ၣ် ဒီပုၢ်ဝဲၢ် ရမံၤအချၢကလေး လၢနမၤညီဒီဒုးကးခံခိၣ် မူဘၣ်မဲာ်ယၤဒိနၤတၢ်အိၣ်ဖှိၣ် နကွၢ်လၢပိၢ်သးတပိၢ်န့ၣ် မူဘၣ် အယၤသရၣ်မုၣ်မး 40 လံ န့ၣ်ဒၣ်အံၤ 20 ဘျဲၣ် နအိၣ်သ့ၣ်လီၤ အံၤစံမီအံၤ ဘၣ်လီၤန့ၣ်ယူၤ လီၤန့ၣ်ယူၤဒီးဘီ ရမံၤလဲၤဟီ မ့ၢ်တဘျဲဒီး သဲတုၤလၢ California လံဒီး သုမ့ၢ်တဘျဲဒီး မုၢ် မနီၤပှၢ်ဒုန့ၣ် မ့ၢ် မံနီၤနၤ သရၣ်မုၣ် မံက့လၢယၤ ရမံၤမံ ရမံၤအ့ၣ် တုၤလၢ California နီၢ်လီၤအဲၣ် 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 တမံက့လၢမုၢ်ဝါနီၤ ဟဲ California မုၢ်ဧါ, ဟဲမုၢ်ဧါ, ကဲကီၤလၢမုၢ်နၤ California ဘၣ်ဒိတၢ်ဆူၣ်ယဲ, မုၢ်ကီၤဒ်တိၢ်ဖိမတၤဖိကါကျဲဂ့ၤတံၢ်တနီၣ်ဒိ California Emerald Bridge, Emerald Bridge. Agree, agree, Emerald Bridge. ကစံးလီၤဒၣ် ကဟဲတဲဝဲ ပဟဲပသံဃီလၢနကွၢ်ကါဖးဒိၣ်ခံခိၣ်အံၤလၢ California ပှၤကလဲၤဟးကၠီဝဲလၢလ့ၣ် နကွၢ်ဖီဒိၣ်ဂ့ၤမး, နကွၢ် California, California ဖီမးညါ, လဲၤလံ. ဒီး ရၣ်ရိမံၤဟဲလၢ California, ရိမံၤဧၢ, နဟးမုာ်ဧါ, နကနီၢ်ရၤန့ၣ်, တမံၤဘၣ်ဂဲၤဘၣ်ဟးဒီးနၤမုၢ်ဝါဟဲက့ၤဟးလၢဖၣ် ဟါရၣ်မုၣ်, လၢဘျါ, ရၣ်မုၣ်ပၢနၤလီၤအဲၣ်နီၢ်လၢ, ကဲန့ၣ်နဟဲဖဲလဲၣ်ရၣ်မုၣ်လီၤမူ, နဟဲဖဲလဲၣ်ခဲ အံၤ, ယၤန့ၣ် ယဟဲလၢ Utah မး, ဟဲလၢ ဒ်ပှၤဒိ video, ဝဲဒၣ်လၢ Sacramento, California မး ကဝီၤနံၤကတၢၢ်တၢ်အိၣ်ဖှိၣ်, ပမ့ၢ်ဘၣ်သံကွၢ်ဒဲး ဆီထံလၢဘၣ်သံကွၢ်ဒဲး, ဟဲလၢဘံၣ်တခါဒ်ဖးန့ၣ်မး ဟဲကဲ Riverside မး, သ့ၣ်ညါဘၣ်ကလၢကီၢ်လီၤမုၢ်န့ၣ် ယဖိမုၣ်ဘၣ်ဟဲစးအူဒၣ်လၢ California, ဟဲမုာ်ဧါဖိမုၣ်, ဝဲဝဲဟဲမုာ်ဧါ, မုာ်, န့ၣ်န့ၣ် ဝဲဝဲဖဲလဲၣ်န့ၣ် သရၣ်မုၣ်, သရၣ် တၢ်မုၢ်သဲဒီးမုၢ်ကီးမုၢ်လၤရိမံၤ နက့နကွၢ်န့ၣ် ပှၤယဖိဒိၣ်ဒုးနီၢ်ကါလံဆါလၢ် လၢယဲ ပှၤဒိ video န့ၣ် လၢယၤအံၤ န့ၣ်ခါန့ၣ် ပှၤလၢ်ဝဲလီၤ. ဟါ မ့ၢ်နီၤ ပှၤဒုးမိၢ်သးလဲၤလၢလ့ၣ် ပှၤဒုးနဲနမုာ်နၤ တလုၢ်ထံနၤ ဒီးမဲာ်ဝါဒုး သုမဲာ်ဒုး သုမၤတပျၢ်နၤဆါမဲာ်မနၤ ဂ့ၤဆၢထၢၣ်ဒီး အီၣ်မ့ၤတပျၢ်မဲာ်ဘၣ်အံၤ အီၣ်ခီနီၤ ဝါတံၢ်ဒီး ထံဖိတဘိသးဘၣ်ဒိ ရိမံယိၤဒီးဖံခံဂၤလိာ်ကွဲလံဒီး သးမုၢ်ရှဲဒီး တဘီမုၢ်ယဲဖဲခံဂၤအံၤ ဒီးသုမဲာ်သၣ်အံၣ်အံၣ်ဖိမၤတၢ်ဝီညါ အလဲၤလိာ်ယၤလီၤ ဒီး အ့ၣ်ဒီးဘၣ်ဂ့ၤတဘီဘၣ်ယဲလဲၣ် ရိမံယိၤန့ၣ် လီၤဒိတၢ်ဂီၤ ရိမံယိၤ ပကလဲၤဒိတၢ်ဂီၤလၢ beach ပဟဲဒိတၢ်ဂီၤလၢ beach ဟဲလီၤ. ဖိမုၣ်နဲဒိတၢ်ဂီၤဒီး နကပာ်သံအီၤထဲကလၢာ်ဘၣ်အံၤ. ရိမံယိၤလီၤ နပာ်လၢပှၤကျါတဂၤယဲ တၢ်အံၤနီၤ အံၤ တအီလုၢ်ထံတပျၢ်မဲာ်နီၤ တပျၢ်မဲာ်ဘၣ်နာ်က့ ဒိၣ်တၢ်ဂ့ၤကိးဂၤန့ၣ်အံၤ မ့ၢ်ပျၢ်ဒီးမဲာ်မ့ၢ်ခွံဒီးခိၣ်ဒုးဖးန့ၣ် နဟဲလၢယၤရိမံယိၤန့ၣ် ဖီဖီခု ဟးမုာ်ဧါ ရိမံယိၤ ပာ်ဒၣ်ဖီဖီခု အ့ ဒီးသုမဲာ်အံၣ်တၢ်လဲၣ်သုဒုး ရိမံယိၤပျံၤ ပှၤပိာ်ခွါပှၤလိာ်ဂံၢ်ငါ နဟးအီၣ်ပအီၣ်ဒုးလၢသရၣ်ဆၢအဲၣ်ခံဂၤ လၢန့ၣ် လၢန့ၣ် စပၢ် ဖိဒိၣ်ဝါ ဖိဒိၣ်ဝါဒိၣ်တၢ်ဂ့ၤရၣ်န့ၣ် 38 minutes. ဝါလံစးလၢမုၢ်ခံဂၤအံၤမး နီၢ်ခွါတၢ်ဟးဝံၣ်တံၢ်လီၤ, တၢ်ဟးနီၣ်မ့ၢ်ဝံၣ်လၢဝဲခါနီၣ်မ့ၢ်ဝံၣ်တၢ်ဟးနီၣ်ဝံၣ် တၢ်ဟးတနၢၤဆံ မ့ၢ်သးမ့ၢ်လဲၤဟီလၢ Isha Market ဟဲ. Hello guys, do you wanna go to the Isha Market? နီၣ်က့ၤဘၣ်အံၤဖိဒိၣ်ဒူၣ်. Motorcycle. Parking, parking. Garage, garage. There you go. Oh, bro! How's that a garage? ဝ့ၢ် ဝ့ၢ် အဲၣ်ဝဲတၢ်ဝဲစ့ၢ်စပၢ်ဝဲ ဝ့ၢ် ဝ့ၢ် အိဝါ ဘိဘိဟးပှၤမိၢ်ခံ ဘိဘိအိၣ်ယဲၢ်နံၣ်လံ ယဲၢ်နံၣ်ဘျဲၣ်လံ ဃုနံၣ်ပှဲၤလီၤ ဘိဘိကွၢ်ဘျးမိၢ်န့ၣ် ဟးမုာ်ဧါ. နမိၢ်သးက့ၤအိၣ်လၢဟံၣ်မ့ၢ်နမိၢ်သးဟးဒ်လီၤ အိၣ်လၢဟံၣ် ဟဲက့ၤလံ ဟးဝံၤလံ ဝံၤဒီးတဘိလံ ကွဲး. မနုၤလီၤ အီၣ်ဝဲဒၣ်ခါန့ၣ်လံ, သရၣ်မုၣ်နီၢ်လီၤအဲၣ်ပူၤ, ဟးဘူးလံ ဟဲက့ၤလံ, လဲၤလီၤလံ, တၢ်လီၢ်မူယါ, မ့ၢ်အီၤ, ပလဲၤယၤ, လၢ California, Jollibee, Jollibee, ကဲဒၣ်လၢဘီလၢ California နီၤ, ဖဲကဲဒၣ်လၢ California တၢ်အီၣ်လံ သရၣ်မုၣ်အံၤ သရၣ်မုၣ်နီၢ်လီၤအဲၣ်အံၤ, နီၢ်ဂ့ၤလၢအိၣ်တဂၤလီၤ. အကိၢ်, အဝဲကဲဒၣ်တၢ်ဟဲဒြၢဖဲဒိၣ်မးနီၤ, ပကလၢ Utah န့ၣ် ပတအီၣ်ဘၣ်ဘၣ်ကဲ, ဒိၣ်သၢ, နနီၤလၢဆီညၣ်, နနီၤလဲၤအီၣ်ညါလၢဆီညၣ်န့ၣ်ဝါ, အိၣ်တ့ၢ်လူလၢဆီညၣ်, အိၣ်တ့ၢ်လၢယသ့ၣ်, အီၣ်ဝဲတုၤလၢအဝဲအဆံးလီၤတၢ်ဖဲ, California, နမ့ၢ်က့ၤ Utah နမၤပှဲၤကီးလဲၣ်. No, I'm trying to lose. Listen, ဖဲတၢ်ပိာ်ခွါသၢဂၤဟီ ဖဲတၢ်မဲာ်ညါအံၤန့ၣ် ပှၤ California ရၢ်စဲးလံ, ဒီးအနီၢ်နီၢ်ဖိလဲၣ်န့ၣ်, ဒီးအနီၢ်နီၢ်ဖိတဂၤန့ၣ်, အိၣ်အိၣ် California, California, သရၣ်မုၣ်မး အီ သရၣ်မုၣ်လံ, သရၣ်မုၣ်ပှၤယီၤကီး ပှၤယီၤကီးဝံၤလီၤ. ပှၤပျံၤတၢ် ပှၤပျံၤတၢ် တုၤလၢခံတဲလၢ ပှၤယီၤပှၤပျံၤက့ၤတၢ်န့ၣ်, ပှၤမ့ၢ်တဲကလံၤဟဲန့ၣ် တဘူၣ်လၢၤဒီး လၢတဲကလံၤဟဲကံဘၣ်လီၤ. ကံဆိလၢမ့ၢ်ညါ, အမ့ၢ်ဘၣ်လၢမ့ၢ်ဆိကမိၣ်သးလၢပှၤတနီၤနီၤန့ၣ်ဧါ, အဟးဟံးန့ၢ်တၢ်မူခွဲး ပှၤပျံၤလူၤတၢ်မၤခွဲးန့ၣ်.